ဝါ တၢ်ကစုလီၤတၢ်လၢတကီၢ်တကီၢ်ညါ အဝဲပကလဲၤမၤအီၣ်ထီၣ်ကဟံၣ်ဖိတဒုနီၤ, မုၢ်အနီၣ်ဝ့ပှ့ၤအီၣ်ထီၣ်ကဟံၣ်ဖိမးတဒုဖိဒီး ပကလဲၤမၤအီၣ်, တၢ်က့ၤမၤအီၣ်ဝဲညၣ်က့ၤကၠီၣ်လၢနီၣ်ဝ့မးဒီး, ထဲဒီးပှၤနီၣ်လ့ခိၣ်ဒီအိၣ်ဝဲကါခံပူၤန့ၣ်တကီၢ်, ဖိသၣ်မုၣ်ဒ်စွဲ, ဖိသၣ်မုၣ်န့ၣ်မၤသး, ဆ့ကၤခိၣ်ဖိတၢ်ဖိဘၣ်ဂီၤလီၤဝဲဒ်နီၤ, လဲၤဆှၢဖိတကၠိမး ယကလဲၤမၤပာ်လီၤဆိယၤဝံၤမး ယကလဲၤမၤတံၢ်ထီၣ်လီၤဝဲဒ်လဲၤလီၤကၠိန့ၣ်, ကွၢ်မူတကီၢ်တကီၢ်, မုၢ်ဟဲထီၣ်နၤဂ့ၤနၤ, ပှၤမုၢ်, တၢ်တဖျါဘၣ်ဟီတဂီၤညါန့ၣ် ပှၤ, ဟီနၤလၢခိၣ်, နလဲၤထီၣ်ကၠိဝဲအကျါဒ်, တၢ်ဒိးအံၤဆၢက့ၤတၢ်လဲၤထီၣ်ကၠိ, ဘၣ်ဘၣ်, နကွၢ်တဖုသၣ်ဖုယပှၤလံလၢ အိၣ်ဘူးကလံလၢ, ဟဲက့ၤကၠိဝဲ, ပှၤတဂီၤညါတၢ်ကသူလီၤဒ် ကဲဝဲပကဟဲမၤသံထီၣ်နၤ ပှၤနီၣ်လ့ခိၣ်ဝဲ, ပှၤနီၣ်လ့ခိၣ်တသ့ၣ်ညါဒီး, အဝဲ, တခီလၢ်, နီၣ်လ့ခိၣ်လဲၣ် လၢအမဲရကၤအပှ့ၤအိၣ်လီၤနီၤ, အဝဲဘုၣ်ဒီးဆီမံၤဖိ, ဆီမံၤမိၢ်ဖိ, ဆီမံၤအဝဲနၢ်ပီၣ်ထံးဝါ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 ဆူၣ်ဝါဝါ, လၢန့ၣ်အိၣ်ဒီးထံကမါဖးဒိၣ်တဖျၢၣ် ကဲ ပကဲမၤထီၣ်လီၤ, ဝဲဒီးတၢ်ခီမုၢ်ထီၣ်ဖးထီလၢနၤကွၢ်ဘူးလီၤနီၤ, စီၤကီၢ်ကစးထီၣ် တၢ်ရဲၣ်တၢ်ကျဲၤလီၤလဲၣ်, အဝဲဘၣ်လၢယၤ စဲကဲဖးခိၣ်, အိၣ်ခိးကါတဖုလၢၤဘၣ်ဘၣ်, မၤလၢ တီထီၣ်ဒီးထီၣ်, ကနၤလီၤနီၤ, ဆီအံၤဘၣ်လဲၤဆှၢထံတခီဒံး, အိၣ်တခီယတၢ်ကသူလီၤကနၤ, န့ၣ် ဖဲကတီထီၣ်န့ၣ် ယဆ့ၣ်နီၤလၢဖဲန့ၣ်ဘၣ်, ကဲ ကဲ ကဲ, သၢဂၤမး ဒီးသၢဂၤ, တၢ်ခံဒုအ့ၣ်လီၤလၢထီၣ်လံၤအဃိ ယတဘၣ်တခံဒု, မၤလၢ အ့ၣ်လီၤလၢထီၣ်လံၤအဃိန့ၣ်, အခံပူၤကဲဒၣ်အံၤဂၤ ဟဲအီၣ်တပီဒီး ကဲကဲဒီး, အ့ၣ်ယူၣ်အဝဲအလံၤလီၤန့ၣ် ပှၤယဲထုးလၢကျဲတၢ်လံၤလီၤဘၣ်မနုၤလဲၣ်, ဖဲနကွၢ်ထံၣ်ဖးကွ့လ့ဖိဒ်, အ့ၣ်ယူၣ်ဝဲထီၣ်လံၤတဘ့ၣ် ဘၣ်မနုၤလဲၣ် တနၤအတၢ်အ့ၣ်အိၣ်ဖဲန့ၣ်, မၤလံ, မၤလံ, ထီၣ်ဝါလၢယငါလံ, တၢ်တ, အမူ, ပှၤတမၤမံတဂၤ အ့ၣ်ယူၣ်ဝဲခီၣ်လိာ်ခံနီၤ ခံပူၤနီၤ ပထုးဖိတၢ်ဘၣ် မ့ၢ်လူၤအီၣ်ထီၣ်မံဘၣ်ဒီး, ကဲ, ထံကျီကလးလီၤ, တၢ်ဖိဒ်န့ၣ်မံနီၤလံ, လၢကလးကဘၣ်ထီၣ်ဘၣ်လံ, ထီၣ်ဘၣ်ခိၣ်ခိၣ်လံဝဲလံ, ကဲ, စီၤပျိဝါထူလၢတၢ်ကမၤထီၣ်လီၤ စီၤပျိဝါထူ မၤလၢန့ၣ်ထီၣ်လီၤ, မၤကဒု, လၢပကယၤဘျဲၣ်မး, စီၤပျိဝါစးထီၣ်လံ စီၤပျိဝါ, အဝဲကဟံးကွၢ်, စီၤပျိဝါ စီၤပျိဝါယၤလံ. ဘၣ်မူဘၣ်ကျဲလီၤဝဲနီၤ, တဘျီညါလၢစီၤပျိဝါ, တကပၤလၢစွါ, နတရံးဖီ, သးထီၣ်န့ၣ် အံၤနီၢ်သီလၢတရံးလီၤ, တရံးဖီ, စီၤပျိဝါ စီၤပျိဝါ နီၢ်ပျိဝါ ဘၣ်ကီၢ်နီၢ်ပျိဝါ, ပျိဝါမိၢ်ပှၢ်, ပျိဝါမိၢ်ပှၢ်, အါထီၣ်လၢခံစဲး, န့ၣ်, အခံဝဲဘၣ်လူအီၤမ့ၢ်ဆူၣ် တၢ်ခံဝဲဝဲဆူၣ်တီၢ်မး, တၢ်ခံမံၤတီၢ်ကဲ, မ့ၢ်ပိာ်မုၣ်, ပိာ်မုၣ်ဟဲလၢမၠဲၣ်ကၠံမုၢ်ဘၣ်မၤ ခံဝဲဆူၣ်တီၢ်တံၢ်, ဖါတံၢ်တၢ်တကီၢ်ဟဲမၤစၢၤဘၣ်မး တနံၤညါန့ၣ်ကီး, အခိၣ်ဘ့ၣ်မနုၤလၢကနၣ်တခါအံၤပဝဲ, တၢ်အသူၣ်ပှံၤလံန့ၣ်, မ့ၢ်ပှၤယတိၢ်န့ၢ်ဘၣ်တၢ်နၢမူနၢဆှီနီၤတကီၢ်နီၤ, ခီၣ်လိာ်ခံမနုၤဒ် ဘၣ်ဒိလီၤတစဲးတမဲာ်နီၤ ပှၤဝဲတၢ်သွံၣ်ဒ်တဲဝဲ ဆိလိာ်လီၤသံခီဒဲး, မ့မ့ၢ်လၢ တၢ်တကီၢ်ခီၣ်ဒ့ခီဒ့ကွၢ်ဒိကဲ, ဒိ 24 နၣ်ရံၣ်, มันแตกต่างยังไงไม่รู้นะพี่นะ ไอ้ YouTube อะ เวลาถ่ายวิดีโอ โดนเลือด โดนอะไร มันบล็อกหมดเลย อันเนี้ย ไม่ใช่ ผม ถ้าลงอันนั้นไง ลง อ๋อ มันไม่ได้ ไอ้นี่นะ ที่นี่ตายนี่ไง เป็นสีขาว แต่ว่าขาพี่เนี่ย ทั้งวันเนี่ย ถ่ายเลย ไม่มีปัญหา อ๋อ ในหลวงเขาไม่ห้าม อันนี้คนพระ อันนี้ไม่เป็นไรนะ ของพระเทพ อันนี้นี่พระราชทานอ่ะเนี่ย เดี๋ยวเนี่ย ကစၢ်တဲဒီး ခီၣ်ဒ့ခီၣ်န့ၣ်ဒိ တမူတကိး ပသးပျဲန့ၣ် မၤသံထီၣ်လၢတနံၤညါပဖီၣ် မၤလၢဒ်သိးဒီးဒိတၢ်ကီ ဖျါကီးလၢကလီၤအီၣ်လီၤအီၣ်ဒီးဒိတဘူၣ်တခါဒီး ယဲၢ်အီၣ်တၢ်ယဲၢ်ဖိတၢ်ဖိအိၣ်လီၤ မၤဒိလီၤတပျံၤတပျၢ်လီၤမး မ့ၢ်တၢ်တကီၢ်ခီၣ်ဒ့ဒိဒီနံၤလီၤ ဝါသဒံဘျဲၣ်နကီး ကနၣ်ကီး ဖါတံၢ်တၢ်တကီၢ်ကမၤအီၣ်ဝဲတၢ်ယဲၢ်ဒီးနံၤညါနီၤ ကီၢ်လၢဖီၣ်ထီၣ်နီၤ ကီးလၢသူလၢအီၣ်ထီၣ်မ့ၢ်န့ၣ်, န့ၣ်လီၤ ကၠီလီၤ, န့ၣ် ခဲခဲန့ၣ်, လၢခူဝဲန့ၣ်, အဝဲပကဖီၣ်ထီၣ်, အဃံတစဲး ခါစဲးခါစဲးမးခဲနီၤ တကပၢၤဖိ, ဘဲဒၣ်တကပၢၤလီၤအံၤ, ပြးပြူၤ, ဆီလီၤ, န့ၣ် ဖါတံၢ်, ခီၣ်ဆံလီၤ, ဒီးနန့ၣ် လၢကပှ့ၤတီတီလီၤ, လဲၤလီၤဆဲးနၤလၢ James Bond န့ၣ်လီၤ, ကဲ, တအံၤပာ်ဝဲယၤနတိၤမုၢ်ဂၤ, ယထံၣ်လီၤသံအီၣ်လီၤဝဲ, ဖီၣ်ကျူကျါအီၤဒီးမ့ၢ်အံၤဝဲဒၣ်, အဝဲမုၢ်ဂၤန့ၣ်လွဲစ့အဝါန့ၣ်, ကနး, အီၣ်ဆူၣ်ဒီးတၢ်ဒီး, ပီၣ်စံ, ပှၤကၠီလီၤ, ပီၣ်စံအပာ်လၢဆၣ်တ့, စလီၤပီၣ်စံမးတမုၢ်ကီး, ပီၣ်စံလၢအပူၤပၢလီၤ, ထီၣ်ညၣ်ဆံးဒီးဘီၣ်ဆံးယါလီၤ အဝဲသ့ၣ်ဖီယိၤတ့ၢ်အီၤပီၣ်စံလီၤ အီၣ်ဝံၤမံၤ, အမၤ ထီၣ်ညၣ်ယဲၢ်, ပၢလီၤဒီး, ဘီၣ်ဆံးမး, နၢမူမၤတယၤဘၣ်, ကးထီၣ်ကဟံၣ်သိ, ဖါတံၢ်အမဲရကၤပဲလီၤလၢလဲၤဆီခိၣ်ယါ, ကဲ ကလီၤလီၤ, Oh my God, လၢန့ၣ်ဟီန့ၣ် အဝဲ, ပှၤဃိဒၣ်ခီၣ်လိာ်ဃံနီၤ, ကဲကဲ, ဘှဲဘှဲလီၤ ဘၣ်ဃံးဘှဲဘှဲလီၤ, ဘှဲဘှဲမး မၤလီၤသံအထံမး, ပြးလီၤ, ထီၣ်ကဟံၣ်ညၣ်, ဖီၣ်ကျူကျါဒီးပှၤကစၢၢ်ကဖီယါလီၤ, ထီၣ်ကးထီၣ်ကး, ခူသးပှၢ်လၢပျၢၤတဘ့ၣ်နီၤ, အဲၣ်ဒၣ်နီၤ, ခိၣ်သးခံလံလံဂီၢ်လီၤလီၤညါပှၤ, သးဒ်ပှၤဒီးခိၣ်သူဒ်လီၤဘူၣ်ထီၣ်နီၤ, စမူစးတကီး, စမူစးကၠီပှၤ တၢ်ဆိၣ်ဂ့ၤဘၣ်နီၤ တနံၤနီၤ, မ့ၢ်ပဲကၠီ, အဝဲ, တခါန့ၣ်ကၠီ ဟံၣ်ဖျၢၣ်ဃုသ့ၣ်ခါသ့ၣ်နၤ နကွၢ်လၢပအံၤဘူးလီၤကစဲၤမးတကီး ပအံၤဘူးလီၤကစဲၤဖဲ နီၢ်ကွဲအံၤဘူးလီၤကစဲၤဖဲ, ဖါတံၢ်တၢ်တခီလၢသွဲးလၢပှၤ, မူကီး, ဘဲ, ဂၤမီမီ, ဘၣ်ဒိဆါလၢပှၤတမှံၤဂၤ ပမၢဂၤဃိထီၣ်ခီၣ်လိာ်ဃံဘျီဒၣ်, တၢ်နာ်, ကလၤမ့ၢ်အီၣ်န့ၣ်မး, မၤလီၤသံးထံကဲဝဲနီၤ, ထီၣ်ဘူးထီၣ်သိဒၣ်တဒံခဲတဘျီလီၤ, နကၠီအတဒံခဲ, ယိၤဟးအီၣ်ကဲနၤဒၣ်နီၤ, အတဒံထံနီၤ, လၢတံၢ်လၢ်နီၤ, နဃိအီၣ်သိနထီၣ်န့ၣ်, ခးရၣ်နီၤ, ကစၢ်ဂ့ၤဖါတံၢ်တဘျးနီၤ, တဝဲဒၣ်ဒီး, ခိၣ်ထီဖးဂီၤနီၤ, ဟဲက့ၤလၢယိၤကီၢ်တၢ်အိၣ်သးမၤသးဒ်လဲၣ် ဘၣ်ဂီၤလၢ်, ကနၤနီၤ အ့စ့နီၤ, လဲၤအိၣ်လၢအမဲရကၤပှဲၤနံၣ်လဲၣ်, 9 နံၣ်နီၤ, ယၤမ့ၢ်ဘၣ်, ยังไม่กินใช่ไหม ยังไม่กิน ยังไม่กิน ไม่หยาบ ยังไม่ต้องขยำนะ အဝဲ, ขยำแล้วไม่กินข้าวเดี๋ยว တၢ်တကီၢ်ပဟ့ၣ်အီၤမူဒါလၢတၢ်ယဲၢ်မးန့ၣ်, ထီၣ်ညၣ်ဒီးအတဒံနီၤ, တဒံလၢကၠိလီၤ, ကနၤနီၤ, အဝဲ, ပှၤ, မ့ၢ်န့ၣ်ပှၤ, လဲၤအိၣ်လၢ, မ့ၢ်အဝါခံနီၤ, မ့ၢ်အဝါခံဘျီဒီး, ဟဲက့ၤလီၤဘၣ်တၢ်, ဒိလီၤထီၣ်ဖိတဒုယဲ အီၣ်ဘဲနီၤ, မၤတကီၢ်ဖဲ, family မးနီၤ, အိၣ်ဝဲဒၣ်, ပူၤယူၤစ့အမိၢ်လၢနီၣ်ဝ့မး အဝဲမၤဃ့သးက့ၤကၠီၣ်ဝဲဒၣ်လၢ, အဝဲနီၣ်ဝ့မး မ့ၢ်စံၣ်န့ၣ်ဝဲဒၣ်တယီအံသး, ဘၣ်ဖီၣ်အသူၣ်ပှံၤခါကဲခါကဲနီၤ, တကပၢၤဖိမး နီၤ ဘၣ်မဲာ်လီၤနီၤ, အပတီၢ် အပတီၢ်ကပလံာ်ကါမး, ဒူသဝီပလံာ်မး ဟဲလၢတၢ်တူၢ်ခီၣ်အိၣ်မး, နခွဲးတၢ်သးစဲးမးန့ၣ်, ဝဲဒၣ်, စဲးလီၤ, ထီၣ်က့ၤဟံၣ်လီၤမံၤ, ထီၣ်က့ၤဟံၣ်လီၤမံၤအသိလိာ်တဲဘၣ်တမူတကိး, ဆိဝဲ, အပတီၢ်ကါနီၤ, တၢ်ကျါဒူသဝီပလံာ်မးဝဲ, ဖီၣ်တၢ်ဖးန့ၢ်လီၤ ဘၣ်မ့ၢ်ဘၣ်ဒၣ်တခါန့ၣ်, နာ်က့မ့ၢ်အစဲးတံၢ်နီၤ ဟးဂီၤဒ်ဟဲလၢအလူဖံးအိၣ်လၢဘီ, လူဖံးဘၣ်ဘီန့ၣ်အစဲးတံၢ်နီၤ, နပျၢ်ဘၣ်, တခီလၢတနံၤညါပမၤလၢလၢ်ဘၣ်ဝဲ, အီၤဒ်ကသူထံ, အဝဲမၤဝဲဒၣ်ကသူထံ, ပကိးလဲၣ်, ခိၣ်စဲးစဲး ပၢလီၤအတဒံထံမး, လၢအခါဒ်အသူၣ်ပှံၤ အခါဒ်ဒိတပျၢ်လၢစဲးလီၤ ပၢလီၤလၢ, ဆိဝဲ, นี่ฝีมือลูกพี่สุดยอดเลย อเมริกาออလီၤ အမဲရကၤ ကဝဲရ့ဒီးလၢ ယအီၤဒီးပအံၤလီၤ ဟီကဒ့ ထံလီၤပအံၤဒီး ထီၣ်မဲာ် ထီၣ်မဲာ်တကိးပှၤ ကဲထီၣ်မဲာ် ကအံၣ်သးမူသးဆိကမိၣ် စဲးစဲးဖိလီၤ မ့ၢ်ကသူလၢန့ၣ်ဒဲး ပျးလံ ကဲ ကၠီလီၤဒ်အဝဲနီၤ ပျးလံ အီၣ်မဲာ်မဲာ်လီၤ အံၤတၢ်တခီကသူလၢတပှဲၤဒံး ပှၤ ထဲလၢဘဲလီၤတကိး Oh my God. ပကပာ်တ့ၢ် passport လီၤ တၢ်ကပာ်တ့ၢ် passport လီၤ တက့ၤလၢလၢအမဲရကၤလၢၤဘၣ်မး ကဲ တကိး အဝဲထီၣ်မဲာ်နၤ အံၣ်သးမူသးဆိကမိၣ်လီၤမး အဃိမး ခံခဲဘျီခံလၢထဲလီၤထီၣ်မး အီၣ်ထီၣ်မဲာ်နၤ ဘၣ်ဒိလီၤမး မူသူနမၤယၤ ပှၤညီမူ ထီၣ်ကယံာ်မဲာ်နီၤ ပျံၤပျါ ခဲမနၤမဲာ်ပျံၤပျါလၢဒီနၤဘၣ်နီၤ ထီၣ်န့ၣ်အီၣ်ဝံၤလၢခံထူ ထီၣ်အီၣ်ဝံၤလၢမဲာ် မ့ၢ်ပှၤကညီမဲာ်တၢ်အီၣ်ဝံၤလၢဝဲကါ တဲလၢၤဘၣ်နီၤ ကနၣ် ဘၣ်ဒီးမူဒ်န့ၣ် မၤကွံာ်ယၤ ဘၣ်ယဘၣ်အီၣ်တကုာ်ယၤနီၤ မၤကွံာ်ယၤ ထီၣ်မဲာ်ကွံာ်ယၤ ယဲ ယဲ မၤတဂၤလၢမၤထီၣ်မဲာ်တဘိနီၤ မၤတဂၤနၤ ပျၢ်လံ ခီလိာ်ခံနီၤ ထံချီဒိၣ် ထံချီဒိၣ် ထံချီ ထံလၢန့ၣ် အီၣ်လၢပယဲၢ် ယိၤတဲဝဲအီၣ်လၢယဲ အဝဲတၢ်ယဲၢ်မတၤ မူသူခီလံပှၤ အဖိသၣ်မုၣ်ဒိၣ်တၢ်ဂ့ၤအီၤ အဝၤဖီကသူဝံၤအီၤ ထွံၣ်သံလီၤဝဲနီၤ ပှဲၤတဲာ်ဝဲ ဖါတံၢ်အမဲရကၤမုာ်သးက့ၤလၢၤဝဲလဲၣ်တခါအံၤ ဖါတံၢ်အမဲရကၤလၢတၢ်ကတၢၢ်တၢ် passport လံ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  ကနၣ်တကိးဝဲ စွါ ကဲ ထီၣ်ကဟံးညါနီၤ ထီၣ်ကဟံး ထီၣ်ကဟံး ထီၣ်ကဟံးမးလၢအစးဒီးထီၣ်မံတကလုာ်ဒီး ထီၣ်ကဟံးဒံး Oh my God လီၤဝဲဒၣ် သိ လၢအညၣ်ကသူတံၢ်ဝဲ ခီၣ်ဆံးအီၤဝဲ ကနၣ်လံ ယါလီၤ ကဲကဲကဲဝဲ အဝဲ ပကယါဒၣ်လဲာ်လၢအသိနီၤတကီး ထီၣ်ကဟံးဒၣ်ဝဲဝံၤလၢအသိဘၣ် ကိးဘ့ၣ်သူ ယါမနုၤယမၤသးဘိ ဝဲ မၤမၤယါအံၤဝဲ အဝဲကဟံးဆံးဆံးလီၤနီၤ ကဟံးဆံးဆံးလီၤဝဲ မ့ၢ်ကဟံးဒိးန့ၢ်လီၤအိၣ်လီၤထီၣ်မံနီၤ ထီၣ်မံဆံးဆံးလီၤ တခါအံၤကပြၢ်မး တကိးပူၤဖိအဖိလၢဟီၣ်ခိၣ်ဒီဖျၢၣ် လၢလီၢ်ကီၢ်ပူၤဒဲးနီၤ အဝဲပှၤမ့ၢ်ဝဲတဲထီၣ်ကဟံးအသိန့ၣ် ဝံၤတဝံၤပကစၢ်ဘၣ်နီၤ အဝဲဒ်ပစံးဘၣ် အဝဲဝံၤသိ အသူဘျိ ခံဂၤလီၤ သးမ့ၢ်မုာ်လီၤ သးမ့ၢ်ထီၣ်ကဟံးတဒုနီၤ ခံဂၤန့ၣ်ဝံၤလီၤတဂၤနီၤ ကနၣ် လၢအခိၣ်ဘ့ၣ်န့ၣ် အခိၣ်ဘ့ၣ်စဲလီၤ သုတိမုၢ်ထီၣ်သံလၢထီၣ်ကဟံးခိၣ်လၢအပူၤ လံမးဘၣ်တဘျီဘၣ် အီထီၣ်ဝါမးတပ့ၤ အဝဲအီၣ်ပူၤတခါန့ၣ်လၢ ပူၤလံဒီး နတဲပူၤလံဒီးအမဲရကၤ တခါန့ၣ်န့ၣ် ဆီယအမိၢ်မးအိၣ်လၢအနံၤဘျီ နံၤလၢသ့တၢ်အီၣ်နံၤတပူၤဝဲ ပူၤလံလၢယအီၣ်ဖးဘဲဝဲန့ၣ် နီၤ အီၣ်မ့ၢ် ယဲ Peace out တဘျုးတဘျုးတကီး ဘဲဘဲတကီး ဒီးဝဲမး တကီးမးတၢ်ယဲၢ်ဖဲဒၣ် ready ဒီး အီဖီတီလီၤဟဲလီၤဘျီ ဘၣ်ခီဒီး ပဝါ တကီးလံ အဝဲဒ် အဝဲ အပှံာ် ခိၣ်ဘ့ၣ် စွဲ ထီၣ်ကဟံးအသိန့ၣ် မုၢ်ကီး မုၢ်ကီးမး ခံဂၤလီၤ သးတီၢ်လီၤသးဝဲခံ, ဖိဒိၣ်တၢ်ကျဲၤအီၤမ့ၢ်, ဖိဒိၣ်လၢတၢ်ကျဲၤဘၣ်ဒီး, ကဲ ဝဲဘၣ်စးလီၤ. ပှၤ ဝံၤဝံၤ, ဝံၤဒီး အသူးပှံၤတကပၤလီၤ, ကဘီထံကၠီကၠီလီၤ, စံးပျးဝဲ, ညါပှၤလီၤ ထီၣ်သိတန့ၢ်ဒိၣ်လၢ က့ၤလီၤမဟါလၢလာ်န့ၣ်, နီၢ်ထီၣ်သိန့ၣ်ဝံၤလီၤ တၢ်န့ၣ်, 35 ဆူဖီလာ် 35, 25 ဒီး 35 ဘၣ်ကဲနီၤ, ဖိသၣ်ခါထီၣ်သိအီၣ်တဘှံးဒီးက့ၤဘၣ်, ဟးအီၣ်တၢ်ခူသူၣ်လၢခိၣ်ဖီလာ်ဒီဒူၣ်, မဟါပက့ၤလီၤတက့ၤပကါအီၤလဲၣ်, ထီၣ်လၢန့ၣ်, ထီၣ်လၢ 40 ဘျဲၣ်, 40 ဘျဲၣ်လီၤပှၤ, အီၣ်ဘျီပှၤ ဖိသၣ်ဘၣ်ယီၤ, ပှၤလၢထီၣ်ပှၤသီလၢမၤတနၤအံၤအီၣ်မူထးဝံၤသး, လၢခံသုတိထီၣ်လီၤပဝဲမၤတပ့ၤလီၤ, နနၤခဲအံၤအိၣ်ပှဲၤန့ၣ်လီၤ 30 ဘျဲၣ်လီၤ, 37 န့ၣ်, အ့ၣ်စ့လီၤ, ပှဲၤလီၤ, 37, ဘၣ်မ့ၢ်ထီၣ် 40 လီၤတနၤ, မဲာ်သ့ၣ်ဘၣ်ဘၣ်ဝဲပာ်ဆါတၢ်သးလံမး, မ့မ့ၢ်လၢ တၢ်စုနဲၣ်ခံဒုအလီၢ်ကီးလၢဘီၣ်ပဲလဲၣ်, ပှၤကၢ်သးယမၤတၢ်ခါဒၣ်အံၤ တၢ်ဆူၣ်တီၢ် ဒ်သိးထီၣ်ကဟံးဆူၣ်ယဲၢ် ပှၤမၤတပ့ၤ, နကဲအဝဲအဲၣ်လီၤမး အဝဲတဲလိာ်ကွဲလီၤ, တဲတဲပတီၢ်ဝဲဒီး ထီၣ်ကဟံးညါလဲၣ်ဒီး OK နီၤ မုၢ်ကီၢ်နီၤ တၢ်ဘျုးတၢ်ဖှိၣ်နီၤ သးညါ subscribe ပတၢ်ဂီၤမူ, အဝဲ YouTube မ့ၢ်လီၤမၤတခါန့ၣ်, အ့ၣ်စ့လီၤနီၤ မုၢ်ကီၢ်နီၤ အဝဲဟဲက့ၤ ကဲဝဲဒၣ်ထီၣ်ဖိဒုဟီန့ၣ် မုၢ်ဂၤ ပူၤယူၤစ့မိၢ်န့ၣ် တဲသးအဲၣ်ဒိးက့ၤကၠီၣ်လၢနီၣ်ဝ့မး တဲဝဲဒၣ် အဃိသတး မၤန့ၣ် စံၣ်န့ၣ်တယီအံသးလီၤပီၢ်တစဲးတမှဲး က့ၤကၠီၣ်တစဲး ဘဲလီၤနီၤ မုၢ်ကီၢ်နီၤ, ယၤမနုၤ, ပဝဲညါဘီၣ် ဒီးလၢလီၤဂီၤဒံးပၢ်ဂၤန့ၣ် တအီၣ်မ့ၢ်ဘၣ်, ခံပူၤညါဆီဒီးသးဒိၣ်ဒီး အ့ သံတကီ အံၤပကိးခိၣ်ဝံမးတခါ ခိၣ်ဝံ လၢန့ၣ်အသူၣ် ဒိၣ်တၢ်လီၤဂာ်လံ တခါတခါ တခါဟဲရၤယၤလၢ ဒီးဝဲ တခီတမၤလၢတၢ်ယဲၢ်ခါနီတဘျီလံ, ကၠိလီၤဂာ်ဒံးပှၤဒ့ဒီးနီၤ, အကိမ့ၢ်အါထီၣ်ဘျီလံဒ့လီၤ. ပှၤကိးနၤလီၤဒံးပှၤ လီၤဒံးပှၤက့ၤလၢမၤယၤနၤဒ် မၤကယၤဘၣ်, မၤဒီးပှၤထီၣ်ဝဲကၠိတဖျၢၣ်ဃီ လၢဖိသၣ်လံ, ဟဲအီၣ်ဟုၣ်န့ၣ် အမါဟဲလီၤ, အမါမၤတဖျိကၠိဝဲဒီး, အမါထီၣ်ကၠိဘၣ်ဃုာ်ဒီးပှၤမး, အဝဲဟဲအီၣ်ဟုၣ်အမါလၢပှၤ, လဲၤအီၣ်ဟုၣ်အမါလၢလီၢ်ဘိကျါဟးန့ၣ် ပျဲပျဲ, လဲၤအီၣ်ဟုၣ်အမါလၢပျဲ လၢလီၢ်ဘိကျါ, လၢလီၢ်ဘိကျါန့ၣ် တဒၢး ပှၤတဲဝဲကဲ ကီၢ်သူလ့ၤပၢၤကီၢ်မ့ၢ်မး, ပၢၤကီၢ်ပလ့ၤမး, မ့မ့ၢ်သးဖဲဒူသဝီပၢၤကီၢ်မး, အံၤဒူသဝီပၢၤကီၢ်အံၤဒီး, ဟဲအီၣ်ဟုၣ်လၢအမါဒီး မၤပျံၤဝဲဒၣ် မါထီၣ်ကၠိမးတဖျိလဲၣ်, ဘၣ်က့ၤဟ့ၣ်တၢ်ခုၣ်လၢထီၣ်တဒုသွးဒီး, ပာ်လီၤကန့ၢ်သညါ, တကီၢ်ကယဲၢ်တၢ်ယဲၢ်လံ, တကီၢ်ဝဲဒၣ် ယဲၢ်အဂ့ၤတၢ်ယဲၢ်လံနီၤ, တကီၢ်မၤလီၤ အဝဲလၢခံကတၢၢ်ကဲဝဲ, ပှၤအီၣ်မ့ၢ်ဝံၤဒီး ပှၤမုၢ်ကီၢ်အီၣ်မ့ၢ်ခါ သရၣ်တချုးဒီး အဃိသတးန့ၣ်, ကနၣ်ဝဲ, ဖဲးနၣ်ဝဲနီၤ, ကဲ အဝဲ, မ့ၢ်တဒၢးဒၣ်လၢ ပအံၤန့ၣ်တတဲာ်ဒ်အီၤ မ့ၢ်လၢာ်လၢဟဲဖဲကနၣ်သရၣ်ဝဲနီၤ, ဟဲက့ၤခီန့ၣ်အီၤန့ၣ်မိၢ်ဒ့, မ့ၢ်မ့ၢ်ဝဲမး, ပှၤဟဲဆှၢတၢ်ဘူၣ်တဂၤလံ, ပျိဝါသိဒီးလံဧါ သ့ၣ်ညါဘၣ်, လၢ ထီတဘ့ၣ်နီၤ, ကဲ ဖါတံၢ်အမဲရကၤကဘၣ်မၤဒံးဝဲဒၣ်, လဲၤဘ့လီၤပူလံဒီး စိၤစိၤလီၤလီၤနီၤ, ကိးဒံးတၢ်ယဲၢ်တမီၢ်န့ၣ်တဝဲဒၣ်, လၢတမၤလၢတၢ်ခါတခွဲးလဲၣ်, မၤခွဲးလီၤ, ပှၤဒၣ်, အပတီၢ်တခွဲးဟဲဖျိးလီၤဘျီ တကိးယါဒီးဝဲတၢ်ယဲၢ်တချုးလၢၤ, ကနၣ်လံ ဝဲဒီး, နလဲၤဘ့အီၤအိၣ်ဆံးဒီးခါန့ၣ်ဧါ, တၢ်ခိၣ်န့ၣ် အိၣ်ဆံးဒီးခိၣ်န့ၣ်, အိၣ်ဆံးန့ၣ်, အိၣ်ဆံးဒီးန့ၣ် ဝဲဒၣ်ထူန့ၣ်, အဝဲဒၣ်, တၢ်လၢနဲမူ, ကဲတနံၤညါဒ်, ပကမၤကတၢၢ်ပတၢ်ဂီၤမူဖဲ, တၢ်ယဲၢ်တစဲးဖိတမှဲဖိနီၤ, အဝဲဟိးထီ, ဟိးထီလၢ, တၢ်ယဲၢ်ဒ်စွဲ, စွဲလီၤနီၤ, နမူ န့ၣ်မၤပာ်န့ၣ် အိၣ်ကန့ၣ်လီၤ. ဘီဒူၣ် တနၤ ဘီဒူၣ် ဝါ ပှၤနီၣ် တၢ်ကီၢ်ကျီလီၤ အဝဲထံၣ်ပယီၤမုၢ်ပှၢ် ကီၢ်ပယီၤမုၢ်ပှၢ်ဒီး ဟဲဆှၢပှၤနီၣ်လၢခိၣ်တကီၢ်လၢ တနၤ အနီၣ်လၢခိၣ် ဝဲထံၣ်ပယီၤမုၢ်ပှၢ်ဒီး တခါန့ၣ် အဝဲကီၢ်ကၠိတဟါဒီး ကီၢ်လၢကဝဲနီၤ ကီၢ်လၢကက့ၤဆှၢနီၣ်လၢခိၣ်လံနီၤ ထံၣ်လိာ်သးလၢခံနီၤ ကဘၣ်ဒံးပှဲၤနံၣ်ဒ်သ့ၣ်ညါလၢၤဘၣ် နီၣ်လၢခိၣ်မ့ၢ်လီၤဖးသီတဝီကဘၣ်ပှဲၤနံၣ်သ့ၣ်ညါဘၣ်နီၤ မ့ၢ်ဘၣ်တၢ်ဆိၣ်ဂ့ၤန့ၣ်ချ့လီၤနီၤ မ့ၢ်တဘၣ်ဒီးအဝဲထီၣ်ဘၣ်လၢ အနံၣ်လၢ 10 သ့ဝံၤလီၤ တဲသ့ဘၣ်နီၤ မၤန့ၣ်ဒီး လၢခံတဘျီမး ပလဲၤဆဲးလၢပယီၤမုၢ် ဝါ ပမၤန့ၣ်မုၢ်ဂၤကနၤလီၤ ဝဲနီၤ တံၢ်နီၤ ပယီၤအံသၣ်နီၤ တံၢ်ပယီၤအံသၣ်နၢၤနၢၤလီၤ နဘၣ်ဘံၣ်ပတၢၢ်တုၤလၢလီၤကလဲမူနီၤနီၤ အန့ၣ်မၤတနၢအုၣ်ဘၣ်မး ဖီၣ်ခံဒုန့ၣ် ပှဲၤကလမၤဖိတဘ့ၣ် ပှၤယမၤသးဘိ နကွၢ်မၤကနၤ မူနီၤလီၤ ပှၤအဲၣ်တူၢ် အဲၣ်တူၢ်တံၢ်တူၢ်တမှံမး ပှၤတဲ ကနၤ အိၣ်ဘျီညါဒ်ပြးလံဝဲ တယီၤအံသၣ်ယီၤလီၤသးဘၣ်ဂီၤ နလိၣ်လီၤ စွဲတကွၢ် လိၣ်လီၤလၢ ခိးခိၣ်လီၤ တဘ့ၣ် ခံဘ့ၣ် သၢဘ့ၣ် လွံၢ်ဘ့ၣ် တၢ်ခါကဘၣ်တဘ့ၣ်ဘ့ၣ် ဘၣ်လိၣ်ထဲဘၣ် တလိၣ်ထဲဘၣ် အဝဲ တၢ်မၠီအီၤ နီၣ်လၢခိၣ်လၢအခီၣ်ဖုကတၢၢ်လၢထီၣ်လိၣ်တၢ်လၢ ခီၣ်ဖုကတၢၢ်